အပူၤလၢ်လၢ်လၢထးန့ၣ်တၢ်န့ၣ် လၢထးတဆူန့ၣ် မ့ၢ်တၢ်နီၢ်ကီၢ် ယတဲဘၣ်နၤနီၤ, နသုးခိၣ်န့ၣ် အတဲနၤတဘၣ်ဝဲ, မ့ၢ်ဝံၤဘျီန့ၣ် အကွဲးန့ၣ် နဘၣ်သူဒဲးနၤဝဲ နသုးခိၣ်အကွဲးသ့ၣ်တဖၣ်န့ၣ် မၤဘူးတဂ့ၤ ယတဲနၤ, အကွဲးသ့ၣ်တဖၣ်န့ၣ် ယတဲဘၣ်နၤနီၤ, နကဘၣ်ကၢ်ဒ့ၣ်နီၤ ကိးဝဲကၢ်ဒ့ၣ်ဝံၤဘျီန့ၣ် အဝဲဒၣ်နကဘၣ်မၤကျီၢ်အီထံ တၢ်အုးလဲၢ်ထီကလဲၢ်ပှ့ၤ ထိၣ်လဲၤဝါယူၤအီၣ်ချိၣ် တၢ်အုးစံၣ်ကစၢၢ် ယဝၤနၢ်ဟူဧါ, တၢ်အုးစံၣ်ကစၢၢ်န့ၣ် တၢ်ဒ်န့ၣ်မ့ၢ်ဝံၤဘျီန့ၣ် ခ့ယုၢ်ဆ့ၣ်နီၤ တၢ်သ့ၣ်တဖၣ်န့ၣ်မး ယဝၤနမ့ၢ်သူအိၣ်န့ၣ် ယမါ, စးထီၣ်လၢယအဲၣ်လၢနၤအံၤ ထီၣ်ဘးနံၣ် 10 ဘျဲၣ်လံ, ပဖိတအိၣ်နီတဂၤဘၣ်, လီၢ်ကီန့ၢ်မးဖိတဂၤအံၤ, မ့ၢ်ဒၣ်နကဲပိာ်မုၣ်ဂၤ နကဲပိာ်မုၣ်ဒ်လဲၣ်တမံၤလဲၣ်သ့ၣ်ညါဘၣ်, ပှၤဒၣ်ပှၤဂၤအဲၣ်ဖိအဲၣ်ဝါဒီး ပှၤဖိအိၣ်ဒီဒူၣ် နဲဒၣ်ဒီး ပထီၣ်ဘးနံၣ်ဆံ အဲၣ်အဲၣ်သးထီၣ်ဘးနံၣ် 10 ဘျဲၣ်လံ, ဖိတအိၣ်နီတဂၤန့ၣ် မ့ၢ်လဲၤလိၣ်သးဒ်လဲၣ်ယတသ့ၣ်ညါဘၣ်. ပၢ်ပၢ်ပၢ်လၢယဝၤတဂၤအံၤ ယဝၤဧၢ ယဝၤ, တၢ်နတကျၢၤသံဧဲ ယဝၤ နမ့ၢ်ကျၢၤနဖိအိၣ်ထူဝဲဒီး နတကျၢၤဘၣ်နၤန့ၣ် ယတဲနၤ, နတဒိကနၣ်တၢ်ဘၣ်, နတကျၢၤဘၣ်, နမ့ၢ်ဒိကနၣ်ယၤန့ၣ် အခါန့ၣ် နဖိအိၣ်ဘျုးဂၤလံ. ယတကျၢၤသံဘၣ်ယၤလဲၣ်, နတဲတ့ၢ် ယတကျၢၤသံဘၣ်ယၤလဲၣ် ယမါ, နတဲမ့ၢ်လၢယတကျၢၤသံဘၣ်ဒီး နတဲဝဲယကျၢၤဘၣ်ယၤလဲၣ်. ယမ့ၢ်တကျၢၤဘၣ်န့ၣ် နမၢယၤကသ့အီၤ, ယကျၢၤထူဝဲယစဲးယဲၢ် ယမါ. အံၤ ယဝၤ ယကတဲနၤ နကနၣ်မ့ၢ်ထံ, နတကျၢၤသံဘၣ်န့ၣ်ဒုး အလီၤတံၢ်လံ ယတဲဘၣ်နၤနီၤ, နတကျၢၤသံလီၤတံၢ်လံ, တၢ်န့ၣ် တၢ်ပှၤသးပှၢ်တဲစိၤဝဲလံ, လၢညါခါန့ၣ် ယၤအံၤတဒိကနၣ်မိၢ် တဒိကနၣ်ပၢ် တစူၢ်မိၢ်တစူၢ်ပၢ်ဘၣ်, ယမ့ၢ်စူၢ်မိၢ်စူၢ်ပၢ်န့ၣ် တကဲဘၣ် ယတၢ်အိၣ်မူန့ၣ် ဘၣ်မနုၤဃိလဲၣ်, နတကျၢၤနတကျ့ဘၣ်န့ၣ် ပှၤသးပှၢ်တဲစိၤယၤန့ၣ် တၢ်လၢသုးစံၣ်ဖျိးလၢနဲၣ်ရီၣ်န့ၣ် မၤဘူးတဂ့ၤ, ပှၤသ့ၣ်တဖၣ်န့ၣ် ပှၤတကျၢၤဘၣ်, ပှၤတကျၢၤခိၣ်တကျၢၤခံနီတမံၤ ပှၤသ့ၣ်တဖၣ်န့ၣ် အဃိဒၣ်န့ၣ် အကမၣ်လၢယၤလီၤ, ယမ့ၢ်ဒိကနၣ်ယမိၢ်ယပၢ်ကလုၢ်န့ၣ် အခါန့ၣ် ယတၢ်အိၣ်မူန့ၣ် လဲၤဖးထီလံ, ဂဲၤထီၣ် လဲၤထီၣ်လဲၤထီရၣ်, အဲၣ်ဘၣ်လၢနၤန့ၣ် နဖိအိၣ်သ့ဧါ, တၢ်နတကျၢၤနီတဘျီ ယမါ, ယမါ, နတဲမးလၢသုးစံၣ်ဖျိး နဲၣ်ရီၣ် တကျိးဘၣ်န့ၣ် တကျိးဘၣ်ယၤလဲၣ်ကနၤဒံး, တကျိးဘၣ်ယၤလဲၣ်ကနၤဒံး, မ့မ့ၢ်လၢနဲၣ်ရီၣ်တကျိးဘၣ်လီၤန့ၣ်ဒီး အန့ၣ်လိၣ်န့ၣ် ယတသ့ၣ်ညါဘၣ်, မ့မ့ၢ်ယၤန့ၣ်တဲလၢတကျိးဘၣ်ဒီး ယတတူၢ်လိာ်နီတယၤဘၣ်, ဘၣ်မနုၤအဃိလဲၣ် ယတတူၢ်လိာ်ဘၣ်, ယထီၣ်တၢ်ဒုးန့ၣ် အိၣ်လၢယသုးခိၣ်သုးနၢ် ဟ့ၣ်နဲၣ်ယၤတၢ်ဒုးအကွဲး, ယကတၢ်ဒုးန့ၣ် ယကဘၣ်ထီၣ်ယၤလဲၣ်, ယကဘၣ်ယၤ တၢ်ဒုးအကွဲးလၢအိၣ်သ့ၣ်တဖၣ်အံၤ သရၣ်ဒုးနဲၣ်န့ၣ် နဘၣ်လဲၤထီၣ်ဖဲန့ၣ် ကန့ၣ် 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 ဒုၣ်ဒါအိၣ်ယၤန့ၣ် နကဘၣ်လဲၤရိဖှိၣ်ရိတ့အီၤ နဘၣ်ခးတ့အီၤကန့ၣ် နကဘၣ်ခးက နကဘၣ်ခးကန့ၣ်န့ၣ်, ယသုးခိၣ်န့ၣ် အတဲပၠးယၤမူနီၤ, သိၣ်လိယၤမူနီၤ မၤလိယၤမူနီၤ, ယသုးခိၣ်မ့ၢ်သိၣ်လိမၤလိယၤအခါအံၤ အဝဲဒၣ် ယဒုၣ်ဒါခးယၤသံလၢာ်လံ, ယသံကယီၤလံ, နဆိကမိၣ်ကွၢ်, ယမ့ၢ်တကျၢၤတမုာ်မုာ်န့ၣ်ဘၣ် နတဲမးလၢယကျၢၤဝဲဒ်ယကနၣ်အတဘၣ်ယနၢ်ပူၤဘၣ်, နဒၣ်န့ၣ်, နတဲ, ယဆိကမိၣ်ဒ်နတဲတဘျီလီၤမး လၢခံန့ၣ်တတဲလၢၤဘၣ်မး ယဆိကမိၣ်ယန့ၣ်, တဲမးလၢ ယတကျၢၤယတကျိးဝဲဒ်ကိး, ယကနၣ်တဘၣ်ယၤဘၣ်. ဟ့, ယဒၣ်အံၤ ယခိၣ်နူာ်ဖးပ့ၤပူၤလၢာ်လံလၢနၤတဂၤန့ၣ်, ယတဲနၤ, နသုးခိၣ်န့ၣ် အထီၣ်တၢ်ဒုး နတဲထီၣ်တၢ်ဒုးသိၣ်လိနၤအကွဲးဒ်ဒ်န့ၣ်ဒ်ဒ်န့ၣ်န့ၣ်, နထီၣ်တၢ်ဒုးအဝဲန့ၣ် နလဲၤထီၣ်တၢ်ဒုးယဝၤ, လၢတၢ်ဂ့ၢ်ပ့ပီၢ်ပူၤအကွဲးန့ၣ်မးအသိလိနၤဘျီဘျီယၤ ဒီမါဝၤအတၢ်ဂ့ၢ်တၢ်ကျိၤန့ၣ်မးအတဲပျးနၤက့ဧါယဝၤ, နက့ၤဆိကမိၣ်မ့ၢ်ထံ နက့ၤဆိကမိၣ်မ့ၢ်ထံ နသုးခိၣ်န့ၣ်မးအတဲပျးနၤက့ဧါ, နအီပီသံနဟးဂီၤသံနၤန့ၣ် နစူၢ်န့ၢ်လဲၤန့ၢ်တၢ်နီတမံၤဘၣ်, နသုးခိၣ်တဲယၤနမၤဒ်န့ၣ် နလဲၤထီၣ်လၢနတၢ်ဒုးအကွဲးဒုးန့ၣ် နဆိကမိၣ်န့ၣ် နတၢ်ဒုးကွဲးန့ၣ် အဘၣ်သးလၢ တၢ်ဂ့ၢ်ပ့ပီၢ်ပူၤအကွဲးယဲၢ်အီၤ ယတဲဘၣ်နၤ ဒီး ပသုးခိၣ်ဒီတဂၤညါအသိလိဝဲပှၤ, ပသုးခိၣ်ဒီးတသိလိဘၣ်ယၤလီၤ. သုးခိၣ်တဲမၢပှၤဒီး တၢ်လၢနမ့ၢ်အဲၣ်ဖိအဲၣ်မါန့ၣ် နမါန့ၣ် အတၢ်ကအိၣ်ခံဆူတဲဝဲဒၣ်, ခံဆူန့ၣ် အနီၢ်ကီၢ်န့ၣ် လၢလၢ်ဆူန့ၣ်တဲဝဲ, လၢထးဆူန့ၣ်ဒီး မ့ၢ်ဆံၣ်ပူၤအတဲမၢပှၤယါန့ၣ် ပသုးခိၣ်ဒီး တၢ်ယဝၤ, နတပံနတပံနပံ နသုးခိၣ်နၤတပံဒ်သိးသိးလီၤ, ယတဲနၤ နၤနခံဂၤဒ်သိးသိးလီၤလၢနသုးခိၣ်န့ၣ်, နတပံနသုးခိၣ်တၢ်သိၣ်တၢ်သီသ့ၣ်တဖၣ်န့ၣ် အပူၤလၢ်လၢ်လၢထးတဲတဂ့ၤ ယဝၤ ယကတဲဘၣ်နၤ, နသုးခိၣ်တၢ်သိၣ်တၢ်သီ နတၢ်သ့ၣ်တဖၣ်န့ၣ် တၢၢ်ဝဲခဲလၢာ်န့ၣ် ယတဲနၤ မၤက့ၤတၢ်သိၣ်တၢ်သီအံၤ, ယကသိၣ်ပျး ယကသီပျးန့ၣ် ယကတဲပျးနၤလံ ခဲကိးန့ၣ် နကသ့ၣ်ညါဝဲခဲလၢာ်ခဲဆ့လီၤ. နတပံဘၣ်နသုးခိၣ်န့ၣ် တဲနၤ, တပံဘၣ်ယဝၤ, မတၤဒ်လဲၣ်, လၢထးဆူလၢ်ဆူန့ၣ် အလဲၤသ့ၣ်ညါယဲလဲၣ် အတပံဘၣ် အတဲကြီနၤ ဃိမ့ၢ်နဖိအိၣ်တသ့ဘၣ်န့ၣ် ယတဲနၤ နဝၤ ကနၣ်က့ၤတၢ်သိၣ်တၢ်သီအံၤ ကသိၣ်သီပျးနၤ ဒီး မ့ၢ်မၤက့ၤနတၢ်သိၣ်တၢ်သီဒီး နတၢ်သိၣ်တၢ်သီအိၣ်နတဲဂ့ၤ ယမါ, နတတဲဒီးပကသ့ၣ်ညါ, နတၢ်သိၣ်တၢ်သီအိၣ်န့ၣ် နတဲပျးပှၤသု, နမ့ၢ်တဲပျးမးဒီးပကသ့ၣ်ညါယၤ နတၢ်သိၣ်တၢ်သီန့ၣ်, ယသုးခိၣ်တၢ်သိၣ်တၢ်သီမ့ၢ်တဘၣ်အဃိဒီး OK ယတမၤလၢၤဘၣ်, ယကမၤနတၢ်သိၣ်တၢ်သီလီၤ. ယဝၤ ယကတဲနၤနီၤ နသုးခိၣ်တၢ်သ့ၣ်တဖၣ်မၤလၢတက့ၢ် ယကတဲပျးနၤလံန့ၣ်နီၤ, ယကတဲပျးနၤအကွဲးခဲလၢာ်န့ၣ်, အပူၤလၢ်လၢ်လၢထးန့ၣ် ယတဲဘၣ်နၤနီၤ, ယတဲဘၣ်နၤနီၤ, အပူၤလၢ်လၢ်လၢထးန့ၣ် တၢ်န့ၣ် လၢထးတဆူန့ၣ် မ့ၢ်တၢ်နီၢ်ကီၢ် ယတဲဘၣ်နၤနီၤ, နသုးခိၣ်န့ၣ် အတဲနၤတဘၣ်ဘၣ်, မ့ၢ်ဝံၤဘျီန့ၣ် အကွဲးန့ၣ် နဘၣ်သူဒံးနၤဟီ နသုးခိၣ်အကွဲးသ့ၣ်တဖၣ်န့ၣ် မၤဘူးတဂ့ၤ ယတဲနၤ, အကွဲးသ့ၣ်တဖၣ်န့ၣ် ယတဲဘၣ်နၤနီၤ နကဘၣ်ကၢ်ဒ့ၣ်နီၤ ကိးဝဲကၢ်ဒ့ၣ်ဝံၤဘျီန့ၣ် အဝဲဒၣ်နကဘၣ်မၤကျီအီထံ, တၢ်အုးလဲၢ်ထီၣ်ကလဲၢ်ပှ့ၤ ထိၣ်လဲၤဝါယူၤအီချိၣ် တၢ်အုးစံၣ်ကစၢၢ် ယဝၤနၢ်ဟူဧါ, တၢ်အုးစံၣ်ကစၢၢ်န့ၣ် တၢ်ဒ်န့ၣ်မ့ၢ်ဝံၤဘျီန့ၣ် ခ့ယုၢ်ဆ့ၣ်နီၤ တၢ်သ့ၣ်တဖၣ်န့ၣ်မး ယဝၤနမ့ၢ်သူအိၣ်န့ၣ် နကန့ၢ်ဝဲနဖိလီၤ ဘျီယဲန့ၣ် နဖိကအိၣ်က့ၤလီၤယဝၤ, အနံၣ်လါပှဲၤယမ့ၢ်တဲနၤန့ၣ် နတဲယၤသ့န့ၢ်ယၤသ့န့ၢ်ယၤသ့န့ၢ်ယၤ, နတဲယၤကန့ၣ်လဲၤလဲၤလီၤ ခိၣ်မ့ၢ်တၢ်ကသးတဲဃုာ်နၤ တၢ်တညါဘၣ်တဲအါတၢ်လၢနၤလၢထံတဘၣ်ထံးန့ၣ် ပှၤဘၣ်ယၤဘျဲယဝၤ, နမ့ၢ်မၤပီတဂ့ၤမး နမ့ၢ်တမၤဝံၤလီၤ အကန့ၣ်လီၤ တဲအါနၤမုာ်ဝဲ ယမ့ၢ်မၤကဲမူကဲကယီၣ်လံတဲဒၣ်နၤလၢထးခိၣ်ထံ ဒီးယမါ အကွဲးဒူၣ်န့ၣ်ဒီး တဘၢဘၢန့ၣ်ယါဒီး နတတဲဆိဘၣ်လဲၣ် နမ့ၢ်တဲယါန့ၣ်ဒီး အဝဲန့ၣ်ဒုးတၢ် ယကန့ၢ်ဝဲယဖိကယီၣ်လံ နတတဲနီတဘျီဒီး နမ့ၢ်တဲဒုးအခါယဖိအိၣ်တဘျုးဂၤလံ နမ့ၢ်တဲယါန့ၣ်န့ၣ် အိၣ်နဲဒၣ် နတၢ်အကွဲးအိၣ်နတတဲ ယသုးခိၣ်အကွဲးဖၣ်န့ၣ် ယကတၢၢ်ဝဲလၢကၠီဘျီညါ ယတမၤလၢၤဘၣ် ယကမၤက့ၤလၢနအကွဲးလဲၤလဲၤလီၤ ယမါနီၤ လိၣ်ဝဲ ယဘၣ်သးန့ၣ်ယဖိပှၢ်တၢ်လီၤယမါ OK နီၤ လိၣ်ဝဲ ယကမၤလၢဝဲယမါ မ့မ့ၢ်ယၤတဒု ယကန့ၢ်ဝဲယဖိလီၤ ယၤ